နံၤဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်, အဝဲတနံၤညါအံၤ တဂီၤညါအံၤ ပသးခုဒိၣ်မးလၢပအိၣ်ဒီးအဝဲန့ၣ် ပတံၤသကိး အဝဲန့ၣ် ပဒီပုၢ်ဝဲၢ်ခွါလ့မုၢ်, ကဲ အဝဲန့ၣ် ဟါလၢအဂ့ၤ နၤလၢအဂ့ၤ ဂီၤလၢအဂ့ၤ မ့ၢ်ဟါလၢအဂ့ၤ, နၤလၢအဂ့ၤ ဂီၤလၢအဂ့ၤ. မ့ၢ်အဝဲအဆိန့ၣ် ပအဲၣ်ဒိးလၢနကဒုးသ့ၣ်ညါလီၤနသးတစဲးဖိနီၤ. မ့ၢ်, တၢ်ဘျုးလီၤနီၤ, စံးဘျုးကစၢ်ယွၤနီၤ လၢ ဟ့ၣ်ဘၣ်ပှၤတၢ်ခွဲးတၢ်ယာ်နီၤ, ဒီး ကတဲာ်ကတီၤပာ်တၢ်လၢကတၢၢ်လၢပဂီၢ်မးနီၤ, ဒီးစံးဘျုးဘၣ်ပှၤလၢ ဘၣ်မူဘၣ်ဒါ ဘၣ်ဃးဒီးတၢ်ပြၢတဘျီညါအံၤကိးဂၤဒဲးနီၤ. ယမံၤလၢ လ့မုၢ်နီၤ, ပှၤကိးယၤလ့မုၢ်, ယအိၣ်ယဒၣ်လၢ မဲၢ်ဆီးနီၤ, လၢယိၤကီၢ်တပၤ, ဒီးခဲန့ၣ်ယအိၣ်ယကစၢ်ဟံၣ်လီၤ. မ့ၢ် တၢ်ဘျုးဒိၣ်မးနီၤ, လၢနနုာ်လီၤတၢ်ပြၢတဘျီညါအံၤ လၢစၢဒီသူမှဲတၢ်ပြၢတဘျီညါအံၤန့ၣ် နမၤလိန့ၢ်တၢ်မနုၤလဲၣ်. နုာ်လီၤတၢ်ပြၢတဘျီညါန့ၣ် တၢ်လၢယမၤလိန့ၢ်န့ၣ် ယတဆိကမိၣ်လၢကကဲထီၣ်သးဘၣ်, နာ်က့ကဲထီၣ်သးယဲန့ၣ်မးနီၤ. ဘၣ်မနုၤလဲၣ်, ပကတဲယလဲၣ်, ယနုာ်လီၤပြၢပူၤတၢ် ပှၤမၤတၢ်ပြၢအပိၢ်စၢ်ယဲမး ဒ်သိး လၢညါ Karen Number One TV ဧါ တခါတၢ်အိၣ်တဘျုးခါညါ ယနုာ်လီၤက့ၤ, ယနုာ်လီၤတခါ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  ယထံၣ်ဘၣ်လၢဒ်သိး လၢပပှၤကညီဖိကျါန့ၣ် ပှၤတပီကနၣ်တၢ်သးဝံၣ်ဒ်သိး ယသးဝံၣ်အပိၢ်စၢ်ဒိၣ်ယတကြီဘၣ်မး. ဘၣ်ဘျီ ယဘူးကဟ့ၣ်ဆူၣ်မးနီၤ, တၢ်ပြၢမ့ၢ်အိၣ်န့ၣ် ယကျဲးစၢးနုာ်လီၤနုာ်လီၤ နာ်က့န့ၣ် ယမိၢ်တၢ်တခါအံၤန့ၣ် ယကမၤကတၢၢ်တခါလီၤ, မ့ၢ်တန့ၢ်ဘၣ်ဒီး တန့ၢ်ဘၣ် နာ်က့တမ့ၢ်ယကပတုာ်လၢတၢ်ဒ့တၢ်အူဘၣ်မးနီၤ, နာ်က့ဒ်သိးတၢ်ပြၢမ့ၢ်အိၣ်န့ၣ် ယဆိကမိၣ်ယတနုာ်လီၤဘၣ် နာ်က့ ယဆဲးဒ့တၢ်ဒုး ကဆဲးဒ့တၢ်ဒုးလီၤ ယန့ၣ်မး, မ့ၢ်ယထံၣ်ဘၣ်လၢဒ်သိး အလီၤဆီဘၣ်ယၤလၢ ပှၤလၢ အအဲၣ်ဝဲဒၣ်တၢ်ဒ့တၢ်အူဒ်သိး ယတၢ် ဖဲယဒ့ style ယဲမးနီၤ အိၣ်ဝဲစ့ၢ်ကီးမး ယန့ၣ်မး. မ့ၢ်စံးဒ်န့ၣ်န့ၣ် အဝဲန့ၣ် ခဲခဲအံၤန့ၣ် အဝဲ နန့ၢ်ဝဲဒၣ် first place မးနီၤ, အကဲဝဲဒၣ် ပှၤတၢတဂၤ, အဃိန့ၣ်န့ၣ် နပလၢၢ်ဘၣ်ဒ်လဲၣ် နတူၢ်ဘၣ်ဒ်လဲၣ်. ယတူၢ်ဘၣ်ဒုး လၢစးထီၣ်လၢကီၢ်ထံး ယနုာ်လီၤတၢ်ပြၢ ယတၢ်န့ၣ် ယကတဲထီတက့ၢ် ယနုာ်လီၤ ယဆှၢနုာ်လီၤတၢ်န့ၣ် ယတၢ်န့ၣ် ယတ follow ဘၣ် update လၢ Facebook မး ယကွၢ်လၢ YouTube လီၤအဃိန့ၣ် deadline န့ၣ် ပှၤမၤဖုၣ်လီၤဝဲမ့ၢ်ဧါ, မၤချ့ထီၣ်ဝဲဒၣ်ဧါ, မ့ၢ်လီၤ ယဆှၢထီၣ်ယ video န့ၣ် လၢပှၤလီၢ်ခံမးလီၤ ပှၤ reply ယၤ အီ ယတၢ်န့ၣ် တအီၤလံမး တချုးလၢၤဘၣ် အီ ယတဲတဘၣ်နီတမံၤလၢၤဘၣ်, ယတဲယကဆှၢလၢခဲမဟိဘၣ်ယဲန့ၣ်, မ့ၢ်လီၤပှၤ reply ယၤဒ်ဒီးလၢ okay ယ video န့ၣ် ခီဖျိလၢပှၤနုာ်လီၤတၢ်အိၣ်အါဒံးအဃိန့ၣ်မး ပှၤဆှၢဒၣ်လၢ ဒ့အီၤန့ၣ် အိၣ်အါဒံးအဃိန့ၣ် ပှၤကပျဲနုာ်လီၤကိးဂၤလဲၣ် ကိးဂၤလီၤယဲန့ၣ်မး မ့ၢ်လီၤယတၢ်န့ၣ်နုာ်လီၤ, နုာ်လီၤဘၣ်မ့ၢ်လီၤန့ၣ် မ့ၢ်ယသးခုမးနီၤလၢ ယနုာ်လီၤဘၣ်ဒီး ခံဝီတဝီ second round န့ၣ် ဖဲအိၣ်တ့ၢ်ဝဲဂၤလဲၣ် အဂၤ 44 ဂၤဒီး 44 ဂၤန့ၣ် ပှၤ 42 ဂၤန့ၣ် ယတပာ်ဘၣ် ယဆိကမိၣ် ယလီၤတဲာ်လံဧါဒီး ယဆိကမိၣ် ယကလီၤတဲာ်လံဧါဒီး လၢပှၤကျါ ဟဲပၢၢ်ထီၣ်ဒီး လၢပှၤကျါယဲ ဟဲပၢၢ်ထီၣ်ပှၤကျါမ့ၢ်လီၤ, ဒီးယတၢ်န့ၣ် ပကယလဲၤ ယကမၢကမၣ်ယမးနီၤ, အဲၣ်ဒိးတဲ လီၤအိၣ်တ့ၢ်ဂ့ၤဂၤ 10 တုၤအကတၢၢ် မ့ၢ်တၢ်လၢ ယဆိကမိၣ်တတုၤထံၣ်ဘၣ်မးနီၤ. လၢတၢ်ပြၢတဘျီညါအံၤန့ၣ် န serious ထဲလဲၣ်မး ပအဲၣ်ဒိးသ့ၣ်ညါ. ယအခီၣ်ထံးနီၤ first round ဒီး second round ဒုး တထဲဒ်ညါဘၣ်မး ပတဲဒ်သိး ပမၤလၢပသးမုာ်အဂီၢ်လီၤမးနီၤ, နာ်က့ နုာ်လီၤလၢ ယီၤထီၣ်ယီၤထီၣ်လီၤန့ၣ် serious ထီၣ် serious ထီၣ်လီၤမးနီၤ, မ့ၢ်လီၤတုၤလၢအကတၢၢ်တ round န့ၣ် ယတၢ်ဒ့တၢ်အူသ့ၣ် ယမၤ ယပီယလဲၣ် ယ serious ယဖး serious မးနီၤ ယမၤအီၤဂ့ၤဂ့ၤလီၤန့ၣ်. နအဲၣ်ဒိးတဲဟ့ၣ်ဂံၢ်ဘါက့ၤ တံၤဖိသကိးဖိလၢအိၣ်တ့ၢ်သ့ၣ်တဖၣ်မ့ၢ်ဂ့ၤ နအဲၣ်ဒိးတဲတၢ်မနုၤအိၣ်လဲၣ်. မ့ၢ် ဒ်သိးမၤဆါ ယကနၣ်ဝဲဒၣ် ပကၠီ Gloria အဝဲတဲဝဲန့ၣ် တၢ်တခါလီၤ ယအဲၣ်ဒိးတဲန့ၣ် ဒ်သိးတၢ်လၢနအဲၣ်အီၤနီၤ တၢ်လၢနဘၣ်သူၣ်ဘၣ်သးအီၤန့ၣ် မၤအီၤမၤအီၤ ဟ့ၣ်ဆူၣ်တဂ့ၤမးနီၤ, မၤအီၤတုၤလၢ နမၤနၢၤတၢ်န့ၣ်မးနီၤ. Okay မ့ၢ်က့ အဝဲန့ၣ် Sound of သူမှဲ တၢ်ပြၢတဘျီညါအံၤန့ၣ် အဆီတလဲနတၢ်ဆိကမိၣ်ဆိကမး လၢအဘၣ်ဃးဒီး music ခါဆူညါအိၣ်တမံၤမံၤဧါ. မ့ၢ်အိၣ်အိၣ်, ယထံၣ်ဘၣ်လၢ ပှၤတူၢ်လိာ်ဝဲဒၣ် လီၤဆီဒၣ်တၢ်ဒ်သိး judge သ့ၣ်တဖၣ်မ့ၢ်နီၤ တူၢ်လိာ်ဝဲဒၣ်တၢ်ဒ့လၢ အ modern သ့ၣ်တဖၣ်ဒိၣ်ထီၣ်မ့ၢ်နီၤ, အဲၣ်ဒိးတဲန့ၣ်, အဃိန့ၣ် ယဆိကမိၣ်န့ၣ် ကကဲထီၣ်တၢ်ဆီၣ်ထွဲဖိသၣ်လၢလီၢ်ခံသ့ၣ်တဖၣ်ဒ်သိး အဝဲကနၣ်အါထီၣ် ကဒ့အါထီၣ်ဘၣ်ဃးဒီးတၢ်သးဝံၣ်လၢ အလဲၤသး style လၢ modern ဒိၣ်ထီၣ်တစဲးမ့ၢ်နီၤ, ယဆိကမိၣ်န့ၣ်. Okay အဝဲန့ၣ်မ့ၢ်အဝဲတၢ်ဘျုးဒိၣ်မးနီၤ လၢနဟ့ၣ်ခီဟ့ၣ်နီၤ နတၢ်ထံၣ် ဒီးနတၢ်တူၢ်ဘၣ်ခီၣ်ဘၣ်ဒီးတၢ်လဲၤခီဖျိလၢ Sound of သူမှဲ တၢ်ပြၢတဘျီညါအံၤနီၤ, အဃိန့ၣ် ဒ်သိးပှၤအါဂၤတဲဝဲတ့ၢ်လံအသိးနီၤ ဒီပုၢ်ဒီဝဲၢ်လၢတထီၣ်ဘၣ်သ့ၣ်တဖၣ်စ့ၢ်ကီး အဝဲန့ၣ်န့ၣ် တဘၣ်သးစံးဘၣ်နီၤ, ခါဆူညါန့ၣ် တၢ်ခွဲးတၢ်ယာ်လၢသုဂီၢ် ဒီးလၢပဝဲအဂီၢ်န့ၣ် ပကဃုကျဲဒ်သိးလၢပှၤကိးဂၤဒဲးကန့ၢ်ဘၣ်တၢ်ခွဲးတၢ်ယာ် လၢကဟ့ၣ်ထီၣ်ဘၣ်တၢ်လၢ်သ့ၣ်တဖၣ်လီၤ. အဃိန့ၣ်န့ၣ် အဝဲပှၤလၢအအိၣ်တ့ၢ်သ့ၣ်တဖၣ်မ့ၢ်ဂ့ၤနီၤ တဘၣ်သးစံးဘၣ်နီၤ, အဃိန့ၣ် ပစံးဘျုးက့ၤပ ဒီပုၢ်ဝဲၢ်ခွါလၢမုၢ်လၢတၢ်ဟ့ၣ်ခီဟ့ၣ်နီၤ တၢ်ထံၣ်တၢ်ဆိကမိၣ်နီၤ.